ဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယၤ ဒီးပဒံကွၢ်သရၣ်ပကိးလၢဝဲကိ အဃိသတးဒီး ယၤဒၣ်ဝဲဖဲထံၣ်လိာ်သး လၢတၢ်လီၢ်တတီၤ, ယဆိကမိၣ်သးလၢယၤဒၣ်ဝဲပထံၣ်လိာ်သးဒီး တၢ်ဂ့ၢ်တၢ်ကျိၤဒီး ဒီပုၢ်ဒီဝဲၢ်သ့ၣ်တဖၣ်သ့ၣ်ညါလီၤ. ပကတဲသကိးမတၤဒုဂ့ၤမတၤဒုကျိၤလဲၣ်န့ၣ်နီၤ. အဃိသတးန့ၣ် တနံၤညါအံၤ အဝဲဒၣ် ကျိၣ်စ့လၢ ပအိးထီၣ်တၢ်မၤဘူၣ်သ့ၣ်တဖၣ် လၢပဒိးန့ၢ်ဘၣ်န့ၣ်ဒီး ယဆိကမိၣ်သးလၢပကဘၣ်ဟဲအးလီၤက့ၤဆိလၢစုဝဲ လၢအဝဲစုပူၤ, ခီပညီဖဲအိၣ်တမံၤနီၤ ကဟ့ၣ်လီၤဆိပှၤစၢၤအီၤ, ဝံၤဘျီန့ၣ်ဒီး ပစးထီၣ်တူၢ်လိာ်ကဒီး ဘၣ်ဃးဒီးတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်တခါအံၤနီၤ. အဃိသတးန့ၣ် ယကဖးဖျါထီၣ်ဆိပှၤစၢၤ တဝီကဒီး ပှၤလၢအဆှၢဃီၤကျိၣ်စ့သ့ၣ်တဖၣ်အမံၤအသၣ်ခဲလၢာ်နီၤ. တိခိၣ်တဒူၣ်န့ၣ် တၢ်တဒူၣ်န့ၣ် ပကိးအမံၤလၢမီၤတိ ဒီးအသကိးသ့ၣ်တဖၣ်, တၢ်တဒူၣ်န့ၣ် ကဲပှၤမၤတၢ်လၢဘီကီးပူၤနီၤ, ဆှၢဃီၤဝဲဒၣ် 5 မၢ, ခံဒူၣ်တဒူၣ်န့ၣ် ကၠီဆီဒံၣ် ဒီးအဲၣ်ဘျုးထူ မၤစၢၤဝဲဒၣ် 8 မၢ, အံၤလၢကီၢ်အမဲရကၤနီၤ. သၢဒူၣ်တဒူၣ်န့ၣ် အဲၣ်ဆိ အိၣ်ဝဲဒၣ်လၢ Iowa နီၤ, မၤစၢၤဝဲဒၣ် 8 မၢ, လွံၢ်ဒူၣ်တဒူၣ်န့ၣ် ဖံစၣ်ရိ အိၣ်ဝဲဒၣ်လၢ Spokane နီၤ, မၤစၢၤဝဲဒၣ် 7 မၢ, ယဲၢ်ဒူၣ်တဒူၣ်န့ၣ် ကၠီၤပံၣ် အိၣ်ဝဲဒၣ်လၢ Des Moines, Iowa နီၤ, မၤစၢၤဝဲ 7 မၢ, ဃုဒူၣ်တဒူၣ်န့ၣ် ဟဲန့ၢ်မူ အိၣ်ဝဲဒၣ်လၢ Saint Paul နီၤ, မၤစၢၤဝဲဒၣ် 5 မၢ, နွံဒူၣ်တဒူၣ်န့ၣ် န့သါ နီၤ, အံၤတဂၤန့ၣ် အိၣ်ဝဲဒၣ်ကိးဝဲဒၣ်လၢ Marshalltown လၢ Iowa, မၤစၢၤဝဲ 3 မၢ 8 ပီၢ်ဒီး 9 ဘး နီၤ. ဝံၤဘျီန့ၣ် 10 ဝံသးစူၤ 8 နီၤ, အဝဲ USKDO နီၤ, ခီပညီ United States Karen Development Organization တၢ်ဒူၣ်အံၤန့ၣ် အိၣ်ဝဲဒၣ်လၢ Aurora လၢ Illinois နီၤ, မၤစၢၤဝဲဒၣ် 105 မၢ, ခွံန့ၣ် Sophia ဖု ဒီးအတံၤသကိးသ့ၣ်တဖၣ်အိၣ်လၢ Saint Paul မၤစၢၤဝဲဒၣ် 203 မၢ, နီၤ, 10 န့ၣ် ဒါအဲၣ် အိၣ်ဝဲဒၣ်လၢ Utica, New York မၤစၢၤဝဲဒၣ် 8 မၢ 4 ပီၢ် 27 ဘး, 11 န့ၣ် Karen Prime Design နီၤ, အိၣ်လၢ Saint Paul မၤစၢၤဝဲဒၣ် 104 မၢ, နီၤ, 12 န့ၣ် မုၢ်ဂၤဖံဆံမိၣ် နီၤ, ဒီးအဖိဒီးအလံၤ မၤစၢၤဝဲဒၣ် 5 မၢ, နီၤ, 13 န့ၣ် ကညီဖိ ဝံသးစူၤ ညါဖီလီၢ်ပှၤမၤတၢ်ဖိ, နီၤ, ခီပညီပှၤကညီအမၤတၢ်လၢညါဖီလီၢ်သ့ၣ်တဖၣ်, နီၤ, ဃုာ်ဒီးတဂၤကိးဒၣ်မံၤလၢဖိသီ မၤစၢၤဝဲဒၣ် 200, နီၤ, 14 န့ၣ် ဆၣ်ကပီၤ အဟံၣ်ဖိဃီဖိ ဝံၤဘျီန့ၣ် နီၤ, ဒီးညါမူအပှၤဟံၣ်ဖိဃီဖိ မၤစၢၤဝဲဒၣ် 104 မၢ, နီၤ, ဝံၤဘျီန့ၣ် 15 န့ၣ် ကွ့ကွ့မိၢ် နီၤ, အိၣ်လၢ Washington အမဲရကၤ မၤစၢၤဝဲဒၣ် 5 မၢ, ဝံၤဘျီန့ၣ် တံၤဖိအဲၣ် အိၣ်ဝဲဒၣ်လၢ Omaha, Nebraska မၤစၢၤဝဲ 7 မၢ, 17 န့ၣ် ကၠီၤပံၣ်ဒီးအသကိး တၢ်ဂၤဆှၢဃီၤဝဲခံဘျီတဘျီ, နီၤ, အိၣ်လၢ Des Moines, Iowa မၤစၢၤဝဲဒၣ် 6 မၢ 4 ပီၢ် 64 ဘး, နီၤ, 18 န့ၣ် မူန့ၢ်စတါ အိၣ်ဝဲဒၣ်လၢ Milwaukee နီၤ, လၢ Iowa မၤစၢၤဝဲဒၣ် 2 မၢ, 19 န့ၣ် ဝါလ့ဒီးအသကိး အိၣ်ဝဲဒၣ်လၢ Wisconsin မၤစၢၤဝဲဒၣ် 107 မၢ 5 ပီၢ်, နီၤ, 20 န့ၣ် စီၤ Zero နီၤ, အိၣ်လၢ Saint Paul, Minnesota မၤစၢၤဝဲ 103 မၢ, 21 န့ၣ် သရၣ်ဒိၣ်ဟဲလၢာ် ဒီးအတၢ်အိၣ်ဖှိၣ်ဖိသ့ၣ်တဖၣ် ဝံၤဘျီန့ၣ် ဒီးအတံၤသကိးသ့ၣ်တဖၣ်အဂၤတနီၤ အအံၤတဂၤအံၤန့ၣ် မၤစၢၤဝဲဒၣ် 500 နီၤ, ဝံၤဘျီန့ၣ် 22 နီၤ, ကူၣ်သ့မိၢ်ဒီးပှၤဟံၣ်ဖိဃီဖိ အအံၤဒူၣ်န့ၣ် အိၣ်ဝဲဒၣ်လၢ Horsham နီၤ, လၢ Melbourne လၢ Australia မၤစၢၤဝဲဒၣ် 101 မၢ, 23 န့ၣ် ဟဲမှံဒီးအသကိး အိၣ်ဝဲဒၣ်လၢ Albert Lea နီၤ, မၤစၢၤဝဲဒၣ် 2 မၢ 9 ပီၢ် 43 ဘး, 24 န့ၣ် အဲၣ်ကလုာ်ထူ ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Des Moines, Iowa မၤစၢၤဝဲဒၣ် 7 မၢ, 25 န့ၣ် အအံၤဒူၣ်န့ၣ် ကိးဝဲဒၣ် Chicago ကညီပှၤဘျးစဲကရူၢ် မၤစၢၤဝဲဒၣ် 9 မၢ, ဘူးကတၢၢ်လံ ဘူးကတၢၢ်လံ ကနၣ်ဆိပယီၤကယီကယီ, 26 န့ၣ် တၢ်တဒူၣ်အံၤကိးဝဲဒၣ် Hooper ဒီးအသကိး Hooper ကံ ဒီးအသကိး အိၣ်ဝဲဒၣ်လၢ Fort Wayne လၢ Indiana မၤစၢၤဝဲ 4 မၢ, 27 န့ၣ် တီမီဖီမိၢ် အိၣ်လၢ Des Moines, Iowa မၤစၢၤဝဲ 3 မၢ, 28 စီၤအါထိ ဝံၤဘျီန့ၣ်ဒီး အအံၤတဂၤအံၤန့ၣ် အိၣ်ဝဲဒၣ်လၢ လူပျဲၢ် လၢလူပျဲၢ်သဝီ လၢကညီကီၢ်တကပၤ, ခဲခါအံၤဒီး အဝဲမၤတၢ်လၢယိၤကီၢ် လၢ စမူးပြါကၣ် မၤစၢၤဝဲဒၣ် 7 ပီၢ်, 29 န့ၣ် မုၢ်ဂၤဆံးဆံးဖိ အိၣ်ဝဲဒၣ်လၢ Louisville လၢ Kentucky မၤစၢၤဝဲ 3 မၢ, 30 န့ၣ် ကညီဖိလၢကီၢ် Finland ဖဲမဟါဆှၢဃီၤဝဲဒၣ် 205 မၢ, ဝံၤဘျီန့ၣ် 31 န့ၣ် ဖီယ့ အိၣ်ဝဲဒၣ်လၢ Omaha, Nebraska မၤစၢၤဝဲ 2 မၢ 5 ပီၢ်, အကတၢၢ်တဒူၣ်န့ၣ် ခရံာ်ကပီၤမူ ဒီးအမိၢ်အပၢ်ဒီးအဘူးအတံၢ်သ့ၣ်တဖၣ် အိၣ်ဝဲဒၣ်လၢ Langley လၢ British Columbia ကီၢ် Canada မၤစၢၤကဒိးဝဲဒၣ်ဖဲန့ၣ် 145,000 ပီၢ် အဃိသတးဒီးန့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤဘူၣ်လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဂီၢ်စ့ခဲလၢာ်လၢယိၤစ့န့ၣ် 3238,043 ဘး, 3238,043 ဘး. စ့တခါအံၤ ယဆိကမိၣ်သးလၢ ကဟ့ၣ်လီၤဆိလၢ ပဒုးသရၣ်ဝဲကိအစုပူၤ စ့တခါအံၤ အိၣ်ဝဲတကဒိၣ်ဖိယါယဲၢ်နီၤ, အိၣ်တကဒိၣ်ဖိယါ, အဝဲန့ၣ်ကဲဝဲဒၣ်တၢ်အုၣ်သးတခါ ကဲတကတၢၢ်ဒံးဘၣ် တကတၢၢ်ဒံးဘၣ် အိၣ်တခါဒံး, အိၣ်တခါဒံး စ့တခါအံၤန့ၣ် ယဒိးန့ၢ်ဘၣ်ဝဲဒၣ်လၢ ပှၤလၢဆှၢဃီၤဝဲဒၣ်လၢယအိၣ်န့ၣ် လၢပသရၣ်မုၣ်တဂၤ လၢအဝဲဒၣ်မၤတၢ်လၢ KTG ပှၤဆှၢဃီၤစ့န့ၣ် အိၣ်ဝဲဒၣ်ပှၤနီၣ်ဂံၢ်ခံဂၤ, တိခိၣ်တဂၤန့ၣ် ကိးဝဲဒၣ် Sandria ကညီဘျၢထံခရံာ်ဖိအတၢ်အိၣ်ဖှိၣ်, အိၣ်ဝဲဒၣ်လၢ Austin လၢ Minnesota, ဆှၢဃီၤဝဲဒၣ်အဝံသးစူၤအသရၣ်န့ၣ် ပကိးသရၣ်မတၤဂၤလဲၣ် သရၣ်န့ၣ်ဘျုးဧါ, အိၣ်တန့ၢ်လီၤဘၣ် ဘၣ်ယၤကန့ၣ်နီၤ ဝံသးစူၤ ယကကွၢ်န့ၢ်အီၤတစဲးဖိနီၤ ဝံသးစူၤ ခဲကီး ခီနီၤ, တၢ်အိၣ်ဖှိၣ်သရၣ်, ဘၣ်ယၤသရၣ်န့ၣ်ဘျုးဒီး ယတကွဲးနီၣ်ဘၣ်ဘၣ်ဝံသးစူၤလီၤ. သရၣ်အဲၣ်တီဝံသးစူၤ, သရၣ်အဲၣ်တီ, အဲၣ်သီဘၣ် အဲၣ်တီဘၣ်, အဲၣ်တီနီၤ, ဝံသးစူၤနီၤ ကိးထီၣ်မံၤကမၣ်စဲးဖိ, ပသရၣ်အဲၣ်တီဒီးတၢ်အိၣ်ဖှိၣ်ဖိန့ၣ် 26,004 ဘး လၢစ့ဒၢတဖျၢၣ်ပူၤအံၤ မ့ၢ်ဘျီန့ၣ် တဒူၣ်ကဒီး, အံၤဒူၣ်အံၤန့ၣ် ကိးဝဲဒၣ်လၢ KDO USA ကလီၤ, Karen Development Organization, အိၣ်ဝဲဒၣ်လၢ Aurora လၢ Illinois, ခဲအံၤန့ၣ် 176,052 ဘး, ခံခါလၢယအိၣ် 150,000, ဝံၤဘျီန့ၣ် ဆှၢဝဲဒၣ်လီၤဆီကဲးလၢ KTG အအိၣ်ဒီးတခါဒီး 176,052 ဘး, အဃိသတးဒီးန့ၣ် စ့ပာ်ဖှိၣ်ဝဲဒၣ်လၢစ့ဒၢတဖျၢၣ်ပူၤန့ၣ် အိၣ်ဝဲဒၣ် 308,256 ဘး, ဟ့ၣ်လီၤကဒီးတၢ်ခံဖျၢၣ်တဖျၢၣ်, အဝဲအံၤန့ၣ် မ့ၢ်ဝဲဒၣ်စ့လၢပဒိးန့ၢ်ဘၣ်ဝဲဒၣ်သ့ၣ်တဖၣ်, ကဲအဲၣ်ဒိးကတိၤတၢ်တမံၤမံၤယဲ, မ့မ့ၢ်တဲ, တၢ်ဘျုးတၢ်ဖှိၣ်လီၤ. အဝဲထံၣ်ဘၣ်လီၤတၢ်လၢအဝဲတဂၤအံၤ ဝဲကၠီဒၤနံးယဲၢ် ပထံၣ်အီၤလၢတၢ်ဂီၤမူဃဲဃဲလံ, အဝဲတၢ်ဟူးတၢ်ဂဲၤလၢပှၤကလုာ်သ့ၣ်တဖၣ်အတၢ်ဖံးတၢ်မၤအဂီၢ်, ခဲပထံၣ်လီၤတၢ်တနံၤညါအံၤဒီး ဟဲစိာ်န့ၢ် အဝဲဒၣ်စ့လၢတၢ်သူၣ်ထီၣ်အဂီၢ် ယဲယဲထီၣ်မၤဒ့စ့တဖၣ်အံၤ, ဒီးပမ့ၢ်ဝဲဒၣ်ပှၤဃုပှၤဝဲဒၣ်တၢ်ပှၤဃုကျိၣ်ဃုစ့ ဒ်သိးသိးလီၤ. ယဲမူဒါဝဲလၢကီၢ်ပူၤတခီ, ဒီးလၢကီၢ်ဆၢ, လၢကယိကီၢ်တခီ, အဃိဒီး ပမ့ၢ်ကမံသး ယအဲၣ်ဒိးတဲပှဲၤလီၤတစဲးလၢမံသးလၢတၢ်ဖးဖျါလီၤအီၤသ့ၣ်တဖၣ်န့ၣ်န့ၣ် တၢ်ကမၤနီၣ်မၤသါခဲလၢာ်ခဲဆ့ ဒီးပှၤလၢအကမၤနီၣ်မၤသါဝဲဒၣ် အဝဲမံသးသ့ၣ်တဖၣ်န့ၣ် မ့ၢ်ဝဲဒၣ်ကၠီအူကွဲၤလၢအအိၣ်လၢ Canada အဝဲမံသးသ့ၣ်တဖၣ် တနီၤနီၤန့ၣ် ဟဲတုၤလၢ ဟဲလၢယအိၣ်လိၤလိၤကအိၣ် မ်ဟဲအါဟဲအါလၢအံၤ, အဃိဒီး မံသးခဲလၢာ်ခဲဆ့န့ၣ် တၢ်ကမၤနီၣ်မၤသါအီၤ ဒီးပအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢ ကယဲၢ်မ့ၢ်ပှၤပာ်ဂုၤပာ်ဂီၤလၢတၢ်ရဲၣ်တၢ်ကျဲၤတခါအံၤခဲလၢာ်ခဲဆ့န့ၣ် လၢခံန့ၣ် ပကထုးထီၣ်ဝဲဒၣ်လံာ်တဘ့ၣ်, ဒီးဒ်သိးပကရှဲဒုးသ့ၣ်ညါက့ၤခဲလၢာ်ခဲဆ့, ဒီးတၢ်စံးဘျုးစံးဖှိၣ်န့ၣ်န့ၣ် အခဲအံၤန့ၣ် ပှၤရှဲသ့ၣ်တဖၣ်န့ၣ် ပတလူၤစံးဘျုးစံးဖှိၣ်တဂၤက့တဂၤက့လၢၤဘၣ်. ခဲကနံၣ် ခဲန့ၣ်ဘၣ်ပထၢဖှိၣ်တၢ်မၤပူၤ, ဒီးပမၤနီၣ်မၤသါဝဲအမ့ၢ်ဝဲသး, တုၤလၢတၢ်သူၣ်ထီၣ်မ့ၢ်ဝံၤန့ၣ်န့ၣ် ပကအိၣ်ဒီးတၢ်ရဲၣ်တၢ်ကျဲၤလီၤဆီလၢတၢ်စံးဘျုးစံးဖှိၣ်မ့ၢ်ဂ့ၤဒီး တၢ်ဟ့ၣ်ဒုးသ့ၣ်ညါက့ၤတဆီတဆီမ့ၢ်နီၤ. အခဲအံၤန့ၣ်မ့ၢ်ဝဲဒၣ်တၢ်တ့တၢ်ဘှီဆၢကတီၢ်ဒီးတၢ်ထဲတၢ်မၤဘူၣ်ဆၢကတီၢ်ဝဲဒၣ်န့ၣ် အိၣ်ဒၣ်တုၤဖဲ ပထၢဖှိၣ်အဖိကျိၣ်စ့, ဒီးပမၤနီၣ်မၤသါဝဲအမ့ၢ်အသးန့ၣ်လီၤ. ဒ်သိးဒီပုၢ်ဒီဝဲၢ်သ့ၣ်တဖၣ်န့ၣ် ကသ့ၣ်ညါဖဲအဂီၢ်, ဒီးတၢ်လၢနအဲၣ်ဒိးသ့ၣ်ညါအါထီၣ်ကအိၣ်တမံၤမံၤဧါ. ခါခါအံၤဒုး ယဆိကမိၣ်သးတၢ်လၢယအဲၣ်ဒိးသ့ၣ်ညါဒုးရှဲလၢာ်လံ လၢညါမး ပသံကွၢ်သကိးဝံၤလံ. ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ တနၢ်ပၢၢ်ဘၣ် ဒီးအတရှဲဘၣ်သ့ၣ်တဖၣ်န့ၣ် ပဃဲလီၤဝံၤလၢာ်လံ. အဃိသတးယဆိကမိၣ်သးလၢတၢ်ဂ့ၢ်ဘၣ်ခါခါန့ၣ်ဒီး ပတဲဖျါဒီး အတဂ့ၤလၢကဲစိာ်က့ဘၣ်. အဃိသတးဒီး အိၣ်ခ့ဒီးလၢပမၤသကိးတၢ်အပူၤန့ၣ်ဒီး ခီပညီပတၢ်ထံၣ်လီၤပလိာ်လိာ်သးလံ. ပသ့ၣ်ညါထွဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဂံၢ်ခီၣ်ထံးအမိၢ်ပှၢ်သ့ၣ်တဖၣ်န့ၣ် ခဲလၢာ်ခဲဆ့လံ. အဃိသတးဒီးန့ၣ် တၢ်သူၣ်ဒ့ဒီသးဒ့ဒီအလီၢ်တအိၣ်လၢၤဘၣ်. ဘၣ်ဃးဒီးတၢ်လၢပတနၢ်ပၢၢ်ဘၣ်သ့ၣ်တဖၣ်န့ၣ် ရှဲလၢာ်လံခဲခါအံၤန့ၣ်. အဃိသတးဒီး အိၣ်က့ၤဒၣ်တၢ်တခါလၢ ပလိၣ်ဘၣ်တၢ်မၤဘူၣ်အါထီၣ်ဒံး ဝံသးစူၤ အဝဲန့ၣ် ပတီၢ်ပာ်လၢလါ July အလၢာ်န့ၣ် တၢ်သူၣ်ထီၣ်န့ၣ်ကဘၣ်ဝံၤလီၤ. အခဲန့ၣ်လါ May, June, July မ့ၢ်နီၤ. July အလၢာ်န့ၣ်ကဘၣ်ဝံၤလီၤ. မ့ၢ်ဝဲန့ၣ် လါ August 12 သီ လၢအမ့ၢ်ဝဲဒၣ်ကညီမၤထူရၤမုၢ်န့ၣ် ပကမၤဝဲဒၣ်မူးပွဲဝဲန့ၣ် မၤထူရၤမုၢ်န့ၣ် တၢ်အိၣ်ထီၣ် တၢ်သူၣ်ထီၣ်တဘျီဃီ. ဘၣ်ဆၣ်သနာ်က့ COVID-19 မ့ၢ်တမၤတံာ်တာ်ဘၣ်အဃိန့ၣ် ကကဲထီၣ်ဝဲဒၣ်ဖဲန့ၣ် မ် COVID-19 မ့ၢ်မၤတံာ်တာ်လၢပှၤမၤဝဲဒၣ်မူးပွဲတသ့ဒီး အဝဲတၢ်ကီတၢ်ခဲကအိၣ်ဖဲတစဲးဝဲနီၤ. အန့ၣ်ဒ်ပကတဲဆိဝဲဒၣ်ဒီပုၢ်ဒီဝဲၢ်သ့ၣ် အခဲအံၤ ပမၤအီၤကိးမုၢ်နံၤဒဲး ဒီးတၢ်တိာ်ပာ်န့ၣ်န့ၣ် လါ July အလၢာ်န့ၣ် တၢ်သူၣ်ထီၣ် ဒီတဖျၢၣ်ညါန့ၣ် ကဘၣ်ဝံၤဝဲဒၣ်န့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲအါလီၤတစဲးန့ၣ်လီၤ. အဝဲန့ၣ် ယဆိကမိၣ်လၢရှဲလီၤ. ပအိၣ်ဒီးခီပညီတၢ်ပာ်ပနီၣ်ဃာ်မုၢ်မုၢ်နီၢ်နီၢ် မုၢ်နံၤမုၢ်သီ လၢတၢ်သူၣ်ထီၣ်တခါအံၤ ကဝံၤကတဲာ်က့ၤဝဲဒၣ် မုၢ်နံၤမုၢ်သီ ဘၣ်ဆၣ်နာ်က့ၤဒီးန့ၣ် ဒ်သိးဒီး ပဒ့ခွါသရၣ်ဝဲကိးတဲဝဲဒၣ်လီၤ. တၢ်ဆူးတၢ်ဆါတခါအံၤ မ့ၢ်တမၤတံာ်တာ်ပှၤ အခီပညီဖးယံာ်ဖးထီ တုၤလၢတၢ်ဆၢကတီၢ်ဖဲန့ၣ်ဘၣ်ဒီး အခီပညီပတၢ်န့ၣ် ဒ်သိးဒီးပတိာ်ပာ်အသိး ကဝံၤကတဲာ် ကကဲထီၣ်ဝဲဒၣ် အခီပညီမ့ၢ်ကွံာ်လၢဘျးထီသးဒီး ပတဲတသ့ဘၣ်. ပတဲ ဘၣ်ဆၣ်နာ်က့ၤ ပဂုာ်ကျဲးစၢးလၢအဂ့ၤကတၢၢ်မ့ၢ်နီၤ လၢတၢ်သူၣ်ထီၣ်တခါအံၤ. အဃိသတးဒီးန့ၣ် အိၣ်လီၤတဲာ်မံၤမံၤယၤ အိၣ်လီၤတဲာ် လီၤတဲာ်ဒ် ယဆိကမိၣ်လၢပှဲၤဒ်လၢပှဲၤဘၣ်ယၤ ဒီပုၢ်ဒီဝဲၢ်လၢ မၤဘူၣ်တၢ်ခဲလၢာ်ခဲဆ့န့ၣ် ယဆိကမိၣ်မံသးန့ၣ် ဒ်သိးပမ့ၢ်တဲသိး တၢ်ကမၤဒီးမၤဃါခဲလၢာ်ခဲဆ့ဒီး တၢ်စံးဘျုးစံးဖှိၣ်တၢ်တၢ်ကန့ၣ် ကလဲၤဝဲလၢတပတီၢ်နီၤ. ယဆၢကတၢ်န့ၣ်မ့ၢ်နီၤ ကလဲၤလီၤဖိလဲၤအဃိဒီး ကဆိကမိၣ်တမံၤမံၤဘၣ်. ဒီးအဒိၣ်ကတၢၢ်န့ၣ်ဒီး ပစံးဘျုးစံးဖှိၣ်က့ၤ တမူတကိးဒီပုၢ်ဒီဝဲၢ် ပှၤလၢအအိၣ်ဒီးတၢ်သူၣ်အိၣ်သးအိၣ် ပှၤသူၣ်ဂ့ၤပှၤသးဝါသ့ၣ်တဖၣ် သုအဲၣ်ပှၤကလုာ်တမ့ၢ်ထဲသုထးခိၣ်ဘၣ်, သုအဲၣ်ဒီးတကးဒံးဘၣ်သုဆှၢဃီၤ သုကျိၣ်သုစ့မၤဘူၣ်သ့ၣ်တဖၣ်ဒံး. အဃိသတးဒီးန့ၣ်ဒီး ဒ်သိးလၢတၢ်သူၣ်ထီၣ်တခါအံၤ ကကဲထီၣ်ပာ်ထီၣ်ခါဆူညါဂ့ၤဂ့ၤဝါဝါဃံဃံလၤလၤအဂီၢ် ပဃ့ကညးဒီးသု ပှၤလၢတဟ့ၣ်ဘၣ်ဒံးဘၣ်သ့ၣ်တဖၣ် သးဒ့ဒီတဂ့ၤ. တၢ်မၤတခါအံၤန့ၣ် ယဆိကမိၣ်သးလၢသုကျိၣ်သုစ့ မ့ၢ်ပာ်လၢပှၤကျါ 10 မ့ၢ်ဂ့ၤ 1 ဘးမ့ၢ်ဂ့ၤ ကမ့ၢ်တၢ်သူၣ်မံသးမုာ်ဖးဒိၣ်တခါ လၢပတၢ်အိၣ်မူပူၤ လၢပဒူၣ်ပထၢဖိအပူၤစ့ၢ်ကီး. အဃိသတးတနံၤအံၤပကမၤကတၢၢ်က့ၤတၢ်ဂီၤမူထဲလီၤ. တၢ်ဘျုးလီၤ.